တနံၤညါဒ်ကဖးဒုးသ့ၣ်ညါသုတၢ်ကစီၣ်ဖိခံယုၢ်မ့ၢ်နီၤ. တၢ်ကစီၣ်တၢဒ်န့ၣ်မ့ၢ်ဝဲဒၣ် ပှၤသးစၢ်ပီးတးဖိလၢတၢ်ဖီၣ်န့ၢ်အီၤဖဲရၤမတံတဖၣ် ဖဲတၢ်လဲၤဆှၢအီၤဆူ ဖၣ်အၣ်အခါန့ၣ် ပကီၢ်သူလ့ၤအဆှၢအီၤတဖၣ် လီၤမၢ်ဟါမၢ်ကွံာ်ဝဲဒၣ်လၢကျဲ 13 ဂၤန့ၣ်လီၤ. ဒီးတၢ်ကစီၣ်ခံတယုၢ်အီၤဒ်န့ၣ်မ့ၢ်ဝဲဒၣ် ဖဲလါစဲးပထ့ဘၢၣ် 17 သီ 2025 နံၣ်အနံၤ ပယီၤသုးဖိအသီနွံဂၤ ဃ့ၢ်ဖျဲးထီၣ်ကွံာ်ဝဲဒၣ်လၢ သုးက့ 4 ဂၢၤသး 7 NDO သုးဒ့ 5 အစုပူၤန့ၣ်လီၤ. ဒီးပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ပှၤသးစၢ်ပီးတးဖိလၢတၢ်ဖီၣ်န့ၢ်အီၤဖဲရၤမတံတဖၣ် ဖဲတၢ်လဲၤဆှၢအီၤဆူ ဖၣ်အၣ်အခါန့ၣ် ပကီၢ်သူလ့ၤအဆှၢအီၤတဖၣ် လီၤမၢ်ဝဲဒၣ်လၢကျဲ 13 ဂၤအဂ့ၢ် ပသ့ၣ်ညါဘၣ်န့ၣ်လီၤ. တနံၤညါအံၤ လါစဲးပထ့ဘၢၣ် 22 သီ 2025 နံၣ် ကညီကီၢ်စဲၣ်ရၤမတံဝ့ၢ်အပူၤ ပှၤသးစၢ်တနီၤလၢတၢ်ဖီၣ်မူဒံးပီးတးတဖၣ်န့ၣ် ဖဲတၢ်လဲၤဆှၢအီၤဆူ ဖၣ်အၣ်အခါ ပကီၢ်အသုး 13 ဂၤ လၢအလဲၤဆှၢတၢ်တဖၣ်လီၤမၢ်ဝဲဒၣ်ဖဲကျဲဒီး တၢ်တဒိးန့ၢ်ဘၣ်တၢ်ကစီၣ်နီတမံၤလၢၤဘၣ်အဂ့ၢ် ပကီၢ်တၢ်ကစီၣ်ဂံၢ်ခီၣ်ထံး စံးဘၣ်ယၤကိာ်ခ့သ့ၣ်တၢ်ကစီၣ်သန့န့ၣ်လီၤ. ဖဲလါစဲးပထ့ဘၢၣ် 3 သီနံၤန့ၣ် ကညီကီၢ်စဲၣ်ရၤမတံကီၢ်ဆၣ်ပကီၢ်အသုး 13 ဂၤ လၢအလဲၤဆှၢဝဲပှၤသးစၢ်ပီးတးအဂၤ 20 လၢတၢ်ဖီၣ်န့ၢ်အီၤဖဲရၤမတံတဖၣ်ဆူ ဖၣ်အၣ်အခါန့ၣ် အလဲၤဝဲလၢတီနီၢ်မုၢ်ထီၣ်ကလံၤထံးကျဲဆူဖၣ်အၣ်ဝ့ၢ်အခါ လီၤမၢ်တံၢ်ဝဲလၢကျဲဒီး တုၤလီၤလၢတနံၤအံၤ လါစဲးပထ့ဘၢၣ် 21 သီအနံၤန့ၣ် ပကီၢ်သုးဒီးပှၤသးစၢ်တဖၣ်လီၤမၢ်တံၢ်ဝဲ အိၣ်ဝဲဒၣ် 17 သီလံအဂ့ၢ် သ့ၣ်ညါဘၣ်န့ၣ်လီၤ. ဖဲလါစဲးပထ့ဘၢၣ် 3 သီအနံၤန့ၣ် အိၣ်လၢဝ့ၢ်ရၤမတံဒီး လဲၤလီၤဝဲဒၣ်ဆူဖၣ်အၣ်လီၤ. ကီၢ်ရ့ၣ်ပကီၢ်ခိၣ်လီၢ်လံၤ ယဲၢ်မံသူး ပၣ်ဃုာ်လီၤ. အဝဲက့ၤမၤစၢၤတၢ်ဒ်ပှၤဟ့ၣ်ပကီၢ်သုးတၢ်ကစီၣ်လီၤ. အဝဲပၣ်ဃုာ် ရၤမတံပကီၢ် 12 ဂၤဃုာ်ဒီး ပှၤသးစၢ် 20 လၢတၢ်ဖီၣ်အီၤလၢပီးတးတဖၣ် ပၣ်ဃုာ်ဝဲလၢတၢ်လဲၤကျဲအံၤလီၤ. အဝဲသ့ၣ်လဲၤလီၤဝဲဒီး BGF ဒီးပကီၢ်သုးကျိၤ ဒီး BGF သုးတဖၣ် အိၣ်တ့ၢ်ဝဲလၢကျဲဒီးန့ၣ်လီၤ. ဒီးအဝဲသ့ၣ်တဖၣ်အကစီၣ်စ့ၢ်ကီးလီၤမၢ်တံၢ်ဝဲဖဲ တီနီၢ်ကစၢၢ်ကျဲတီၤလိၤအဂ့ၢ် ရၤမတံကီၢ်ဆၣ်ပကီၢ်တၢ်ကစီၣ်ဂံၢ်ခီၣ်ထံးစံးဝဲဒၣ်န့ၣ်လီၤ. ရၤမတံပကီၢ်သုး 13 ဂၤ လီၤမၢ်ဖီခိၣ်ဖုစီထံလၢ အိၣ်ဖဲရၤမတံဒီး ဆီၣ်ထွဲသုးကီၣ်ကးသုးတဖၣ်န့ၣ် ဒ်သိးတၢ်ကလူၤဃုစၢၤန့ၢ်တၢ်ကစီၣ်အဂီၢ် တီထီၣ်ဒီးဃ့တၢ်မၤစၢၤလၢ လီၢ်ပှဲၤယဲၢ်အပူၤဘၣ်ဆၣ် သုးကီၣ်ကးတပၤ ဆီၣ်သနံးအီၤဒ်သိး ကထုးကွံာ်က့ၤတၢ်ကစီၣ်အဃိ ထုးကွံာ်က့ၤဝဲတၢ်ကစီၣ်အဂ့ၢ်သ့ၣ်ညါဘၣ်န့ၣ်လီၤ. အဝဲသ့ၣ်ကျဲးစၢးဃုတၢ်ကစီၣ်အံၤ လၢတၢ်ခူသူၣ်အပူၤလီၤ. တုၤဆၢကတီၢ်ခဲအံၤ တၢ်ဆဲးကျိးတန့ၢ်တၢ်ကစီၣ်လီၤမၢ်အဃိ ပှၤအါဂၤပဲာ်ထံနီၤဖးဝဲလၢတၢ်မၤသံအီၤလၢာ်လံလီၤ. တနီၤစံးဝဲလၢ BGF ဟ့ၣ်တၢ်ကစီၣ်အဃိ တၢ်ဖီၣ်န့ၢ်အီၤအဂ့ၢ်လီၤ. တီနီၢ်ကစၢၢ်အဖီခိၣ်န့ၣ် ပှၤဖီၣ်စုကဝဲၤကရူၢ်အိၣ်ဝဲခဲလၢာ်အဃိ ပကီၢ်သုးတဖၣ်အံၤလီၤမၢ်န့ၣ် မ့ၢ်တၢ်နီၢ်ကီၢ်အဂ့ၢ် ရၤမတံလီၢ်ကဝီၤတၢ်ကစီၣ်သန့စံးဝဲဒၣ်န့ၣ်လီၤ. ဆၢကတီၢ်ခဲအံၤ ရၤမတံအပူၤ သုးကီၣ်ကးအသုးတဖၣ် ဆီလီၤအသးလၢ လီၢ်ကိးတီၤတကးဒံးဘၣ် ကဝီၤဒ့ 1 ကဝီၤဒ့ 2 ကဝီၤဒ့ 3 ကဝီၤဒ့ခိၣ်တဖၣ် တကးဘၣ်ပှၤဖီၣ်စုကဝဲၤလၢတၢ်ဖီလာ်လၢ အိၣ်ဆၢထၢၣ်ဃုာ်ဒီး သုးကီၣ်ကးအသုးတဖၣ်န့ၣ် ဖှူအသးဒီး ဖီၣ်ဝဲပှၤသးစၢ်တဖၣ် ဒ်ပီးတးအဂ့ၢ် သ့ၣ်ညါဘၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်အဂၤတယုၢ်န့ၣ်မ့ၢ်ဝဲဒၣ် ဖဲလါစဲးပထ့ဘၢၣ် 17 သီ 2025 နံၣ်အနံၤ ပယီၤသုးဖိအသီနွံဂၤဃ့ၢ်ထီၣ်ဝဲဒီး ဟဲဃ့ၢ်ထီၣ်ဝဲဒၣ်ဆူသုးက့ 4 ဂၢၤသး သုးရ့ၣ် 7 KNDO သုးဒ့ 5 အစုပူၤန့ၣ်လီၤ. သုးဖိနွံဂၤအံၤ အိၣ်လၢပယီၤသုး တၢ်အံၤပဟိအမှတ် 12 လေ့ကျင့်ရေးကျောင်း န့ၣ်လီၤ. အဝဲသ့ၣ်မ့ၢ်ပှၤသးအိၣ်ဝဲဒၣ် 19 နံၣ် တုၤလီၤလၢ 29 နံၣ်အဘၢၣ်စၢၤတဖၣ်န့ၣ်လီၤ. အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ ဘၣ်တၢ်ဖီၣ်ဆူၣ်အီၤ မ့ၢ်ပှၤတနီသရံၣ်ကီၢ်ခီဒိၣ်ဖိတဖၣ်ဒီး တနီၤဘၣ်တၢ်ဖီၣ်ဆူၣ်အီၤလၢပယီၤသုး ဖဲအလဲၤမၤတၢ်လၢကီၢ်ကၠီၣ်တဲၣ်, ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါဆှၢအခါ ဘၣ်တၢ်ဖီၣ်ဆူၣ်အီၤမၢကဲသုးန့ၣ်လီၤ. ပှၤလၢအဃ့ၢ်ဖျဲးနွံဂၤအံၤ တနီၤအသးဆူၣ်လၢကနုာ်လီၤမၤသကိးတၢ်ဒီး သုးရ့ၣ် 7 ဒီး ထီဒါက့ၤဝဲဒၣ်ပယီၤသုးမီၤစိရိၤ ဒီးတနီၤအဒိးအိၣ်က့ၤဒ်ပှၤပတီၢ်မုၢ်ဖိအသိးန့ၣ်လီၤ. တနံၤအံၤဒုးတၢ်ကစီၣ်တကအိၣ်ဒၣ်ပှဲၤလီၤ.